မ့ၢ်ယွၤအဘျုးအဖှိၣ်အသးတတူာ်လိာ်သးဒီး ပတုၤဆူတၢ်ဟးဂူာ်ဟးဂီၤဘၣ်. ကစၢ်ယွၤအဘျုးအဖှိၣ်အသီအိၣ်ဝဲလၢပဂီၢ်ကိးဂီၤဒဲးအဃိဒီး ပစံးဘျုးက့ၤကစၢ်ယွၤဒိၣ်မးလီၤ. ယဟ့ၣ်က့ၤတၢ်လၢတၢ်ကပီၤဆူကစၢ်ယွၤ လၢအဟ့ၣ်ပှၤတၢ်ဆၢကတီၢ်လၢဒိၣ်ပှ့ၤဒိၣ် တကတီၢ်ညါအံၤလၢပကဘူၣ်ထီၣ်ဘါထီၣ်ဘၣ်အီၤအဃိဒီး ပစံးဘျုးဘၣ်အီၤဒီးပဟ့ၣ်လၤကပီၤလီၤ. စံးဘျုးဘၣ်ခိၣ်နၢ် ပှၤမုၣ်ကခိၣ်နၢ်လၢသုဟ့ၣ်ယၤတၢ်ဆၢကတီၢ်လၢဒိၣ်ပှ့ၤဒိၣ်တကတီၢ်ညါအံၤအဃိန့ၣ်လီၤ. တနံၤညါအံၤန့ၣ် တၢ်ဂ့ၢ်န့ၣ်မ့ၢ်ဒၣ် လၢယွၤအဂံၢ်အဘါန့ၣ် ပမၤနၢၤတၢ်သ့လီၤ. လၢကစၢ်ယွၤအဂံၢ်အဘါန့ၣ် ပမၤနၢၤတၢ်သ့လီၤ. ပဝဲပှၤကညီအလံာ်စၢ်န့ၣ် ပမ့ၢ်ဒၣ်တၢ်တလၢတပှဲၤ, ပမ့ၢ်ဒၣ်တၢ်ကစီတဆှံဘၣ်, ပမ့ၢ်ဒၣ်တၢ်ဂံၢ်စၢ်ဘါစၢ်လီၤ. နာ်က့န့ၣ် မ့မ့ၢ်ကစၢ်ယွၤတခီန့ၣ် မ့ၢ်တၢ်လၢတၢ်ပှဲၤ, မ့ၢ်တၢ်စီတၢ်ဆှံ, ဒီးမ့ၢ်တၢ်ဂံၢ်ဆူၣ်ဘါဆူၣ်, ဒီးမ့ၢ်ပှၤလၢအသ့တၢ်လၢာ်န့ၣ်လီၤ. ဖံလံးပံးအဆၢဒိၣ် 4 အဆၢဖိ 13 တဲဝဲဒၣ်, ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. မ့မ့ၢ်လၢစံၣ်ညီၣ်ကွီၢ်အဆၢဒိၣ် 8 အဆၢဖိ 4 န့ၣ် စံးဝဲဒၣ်, ဒီးစီၤက့ဒိၣ်လဲၤခီဂာ်ယၤဒ့ၣ်, ဒီးပှၤ 300 အိၣ်ဒီးအီၤ, တၢ်ဘှံးအသးဘၣ်ဆၣ်ဒီးလူၤဝဲဒၣ်လီၤ. တၢ်ဘှံးအသးဘၣ်ဆၣ်ဒီးလူၤဝဲဒၣ်န့ၣ်လီၤ. ပတၢ်ဂ့ၢ်န့ၣ်မ့ၢ်ဒၣ် လၢကစၢ်ယွၤအဂံၢ်အဘါန့ၣ် ပမၤနၢၤတၢ်သ့လီၤ. တၢ်တၢတမံၤန့ၣ် ပမ့ၢ်တလၢတပှဲၤတထီၣ်ဘၣ်ဘၣ်ဆၣ်ဒီး လၢကစၢ်ယွၤအဂံၢ်အဘါ ပမၤနၢၤတၢ်သ့လီၤ. လၢပမ့ၢ်တလၢပှဲၤတထီၣ်ဘၣ်ဘၣ်ဆၣ်ဒီး လၢကစၢ်ယွၤအဂံၢ်အဘါန့ၣ် ပမၤနၢၤတၢ်သ့လီၤ. ပဝဲပှၤကညီသ့ၣ်တဖၣ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ဒ်ပမ့ၢ်ဟီၣ်ခိၣ်အသိးန့ၣ် ပမ့ၢ်တၢ်ဂံၢ်စၢ်ဘါစၢ် တၢ်တလၢတပှဲၤဘၣ်, ဒီးပတတုၤထီၣ်ထီၣ်ဘၣ်နီတဂၤဘၣ်န့ၣ်လီၤ. မတၤလၢတဲလီၤအသးလၢ ယတဘၣ်ယိၣ်တၢ်နီတဘျီဘၣ်. မတၤတဲလီၤသးလၢ ပှၤစံၣ်တဲၤတဲလီၤတၢ်တဂၤလၢအဖျဲးတၢ်လၢအစံၣ်တဲၤတဲလီၤတၢ်လိၣ်သၣ်ဖျါဒိၣ်မးန့ၣ်, နဆိကမိၣ်ပှၤလၢပှၤတဂၤန့ၣ် နဆိကမိၣ်လၢ ကဖးလံာ်တဘီခံဘီ ဒီးကလဲၤထီၣ်လၢပှၤမဲာ်ညါ ကတဲတၢ်တဘျီဃီ, မၤဒ်န့ၣ်ဘၣ်. ပှၤစံၣ်တဲၤတဲလီၤတၢ်လိၣ်သၣ်ဖျါဒၣ်န့ၣ် အဝဲသ့ၣ်ကဘၣ်ကတဲာ်ကတီၤဝဲဒၣ်အတၢ်စံၣ်တဲၤတဲလီၤန့ၣ် မ့မ့ၢ်ပဝဲပှၤကညီန့ၣ် ပမၤတၢ်ညီ တဘျီဃီန့ၣ် ပှၤဟ့ၣ်လီၤပှၤတၢ်ဆၢကတီၢ်တနွံဒီး တချၢးဂ့ၤတချၢးဂ့ၤန့ၣ် ပဘၣ်ကွၢ်လံာ်ဒီး ပဘၣ်မၤတၢ်ဝံၤလီၤပတၢ်စံၣ်တဲၤတဲလီၤန့ၣ်, အနီၢ်နီၢ်န့ၣ် အစှၤကတၢၢ်ခံနွံန့ၣ် ပဘၣ်ဟ့ၣ်ပှၤတၢ်ဆၢကတီၢ်, ပှၤဟ့ၣ်ပှၤ ပဝဲပှၤကညီပလုၢ်ပလၢ်န့ၣ် တမ့ၢ်တဲဘၣ် ယတဲပှၤတတုၤလီၤ စးလၢပခိၣ်ပနၢ် တုၤလီၤလၢပဂီၤပူၤဒၣ်လဲာ်န့ၣ် တဘျီတခီၣ်န့ၣ်မၤတၢ်န့ၣ် ယတဲသရၣ်ဒိၣ်မး သရၣ်ဒိၣ်န့ၣ် ယတဲအီၤထီဘိလီၤ. ယတဲန့ၣ်တၢ်မၤန့ၣ် ပတမၤယဲန့ၣ်ဘၣ် ယတဲ, ယဲန့ၣ် ပှၤမၤ ပှၤမၢယၤန့ၣ် ယတမၤဘၣ် အစှၤကတၢၢ်န့ၣ် အဖုၣ်ကတၢၢ်အစှၤကတၢၢ်န့ၣ် ကဘၣ်မ့ၢ်တနၤ ယတဲန့ၣ် အစှၤကတၢၢ် မ့ၢ်တဲ သရၣ်မုၣ်ဧၢ ခဲမုၢ်ဆ့ၣ်တၢ်ကစီၣ် ပအိၣ်ဒီးဟဲခွဲးဝဲနီၤ ဟ့ၣ်တၢ်ကစီၣ်ပှၤမီၢ်န့ၣ် ယတမ့ၢ်တၢ်လၢ တမ့ၢ်တၢ်မၤအကျဲအီၤမး မ့မ့ၢ်ယၤတဂၤန့ၣ် ဒ်န့ၣ်တၢ်လၢယအဲၣ်ဒိးတဲန့ၣ် သနာ်က့န့ၣ် ပဝဲပှၤကညီန့ၣ် ပညီနုၢ်နီၤ တမ့ၢ်ထဲလၢပတၢ်အိၣ်ဖှိၣ်အပူၤဘၣ် ပဝဲပတၢ်အိၣ်ဖှိၣ်န့ၣ် ကိညါမး ပဟ့ၣ်လီၤသးတၢ်ဆၢကတီၢ်တနွံဒံးမး သနာ်က့န့ၣ် တဘျီတခီၣ်န့ၣ် လၢကဝီၤပူၤအပတီၢ်ဒၣ်လဲာ်န့ၣ် တၢ်ရဲၣ်တၢ်ကျဲၤအိၣ်န့ၣ် ယပာ်သူၣ်ပာ်သးမး အဝဲသ့ၣ်တၢ်မၤဒ်ယတမၤဆှီဘၣ် နာ်က့ ယကွၢ်ထံကွၢ်ဆး ယပာ်သူၣ်ပာ်သးလီၤ. တဘျီတခီၣ်န့ၣ် တၢ်အိၣ်ဖှိၣ်လီၤဘၣ် တၢ်ရဲၣ်တၢ်ကျဲၤအိၣ်န့ၣ် ရဲၣ်ကျဲၤသးန့ၣ် တၢ်လၢအနံၣ်အနံၣ်လံ သနာ်က့န့ၣ် သရၣ်သမါကဒိၣ်န့ၣ် လဲၤတုၤန့ၣ် တနီၤနီၤန့ၣ် ဘၣ်တၢ်ဆဲးဖိလံ တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်မၢကရီဝဲသ့ၣ်လံ ဘၣ်ဟ့ၣ်တၢ်ကစီၣ် ဘၣ်တၢ်ဟ့ၣ်ဖးဟ့ၣ်ဖးမး မ့ၢ်တဲလၢတၢ်ကတိၤလၢလၢန့ၣ် အနီၢ်နီၢ်န့ၣ် ယဲန့ၣ် ယတမ့ၢ်ကီၢ်ခိၣ်ကီၢ်နၢ်ဘၣ်မး ယမ့ၢ်ဒၣ်သရၣ်တၢ်အိၣ်ဖှိၣ်သရၣ်တဂၤမး လၢယတၢ်ထံၣ်န့ၣ် ဒီတနံၣ်ညါန့ၣ် တၢ်အိၣ်ဖှိၣ်န့ၣ် ရဲၣ်ကျဲၤပာ်စၢၤသး တၢ်တီထူဃုဆၢပာ်စၢၤသး သရၣ်ဒိၣ်သမါထီန့ၣ် အိၣ်ဒီဒူၣ်လီၤမး အဃိဒီး ယဆိကမိၣ်ဒ် ယကစၢ်တဂၤ ယတၢ်ထံၣ်န့ၣ် ကလၢ အိၣ်ဒီးအဂ့ၢ်အကျိၤစၢၤမး သရၣ်တဂၤန့ၣ် မ့မ့ၢ်တၢ်ရဲၣ်လီၤန့ၣ် ကဘၣ်အိၣ်ဆိပာ်စၢၤလၢအနံၣ်လၢအကၢ်န့ၣ်မး ကဘၣ်တဲဆိပာ်စၢၤ ရဲၣ်ကျဲၤဆိပာ်စၢၤမး တမ့ၢ်လၢလဲၤတုၤဆိ လဲၤတုၤမးဆဲးဖးလိာ်သးမး ယဲယတဂၤယတၢ်ထံၣ်န့ၣ်မး ကစၢ်ယွၤကလုၢ်ကထါ လီၤလီၤဆီဆီ တၢ်ကီတၢ်အိၣ်ဖှိၣ် ကဝီၤတၢ်အိၣ်ဖှိၣ်တၢ်သ့ၣ်တဖၣ်န့ၣ် နကဘၣ်စံၣ်တဲၤတဲလီၤတၢ်လၢပှၤဂီၢ်မုၢ်အမဲာ်ညါန့ၣ် တမ့ၢ်တၢ်အဘီၣ်သလီၤဘၣ်မး ယဲတၢ်အိၣ်ဖှိၣ်သရၣ်တဂၤအမါတဂၤ ယတၢ်ထံၣ်န့ၣ်က့ ယတတဲလၢပှၤမဲာ်ညါနီတဘျီဘၣ် မ့မ့ၢ်သရၣ်ဒိၣ်ဂ့ၤဘၣ်ကနၣ်တၢ်လီၤမး ယတဲန့ၣ်တၢ်မၤန့ၣ် ပတမၤဒ်န့ၣ်ဘၣ် ယတဲယမၤဆူယတီၤကဲ ယတဲ အဃိန့ၣ် တၢ်လၢယအဲၣ်ဒိးတဲန့ၣ် ကစၢ်ယွၤကလုၢ်ကထါ ပဝဲပှၤကညီန့ၣ် ညီနုၢ်ပမၤတၢ်ညီဒ်န့ၣ်အသိးမး မ့မ့ၢ်ကလုာ်ဂၤန့ၣ် တမၤတၢ်ဒ်န့ၣ်ဘၣ်. ဒီးဆီဒၣ်ကလီၤဝါန့ၣ် နလဲၤမၢအီၤကရီကရၤဒ်န့ၣ်န့ၣ် ယဆိကမိၣ်လၢတၢ်စံၣ်တဲၤတဲလီၤတယုၢ် တဟဲစံၣ်တဲၤတဲလီၤန့ၣ်နၤဘၣ်မး. တၢ်လၢယအဲၣ်ဒိးတဲတခီန့ၣ် ပှၤလၢအစံၣ်တဲၤတဲလီၤတၢ်မ့ၢ်ဟူသၣ်ဖျါတဂၤဒၣ်လဲာ်န့ၣ် အဝဲကလဲၤစံးကတိၤတၢ်လၢပှၤမဲာ်ညါန့ၣ် အဝဲလိၣ်ဘၣ်တၢ်ဆၢကတီၢ်လၢကကတဲာ်ကတီၤအသး တၢ်ဂ့ၢ်တၢ်ကျိၤလၢကဘၣ်တဲဝဲ မ့ၢ်ဖးဘၣ်သရၣ်ဒိၣ်ဘ့လံခရံာ်ဟ့ၣ်မ့ၢ်ဂ့ၢ်န့ၣ် လၢအဝဲတခၢၣ်ကျဲထီၣ် ပှၤစံၣ်တဲၤတဲလီၤတၢ်မူသးဖးပူၤန့ၣ် အဝဲကၠီၤလိအသးလၢကစံၣ်တဲၤတဲလီၤတၢ်တဲတၢ်ကသ့ သနာ်က့တုၤလီၤလၢအဝဲကဲထီၣ်မုၢ်တနံၤန့ၣ် ပဖးလီၤလၢအဂ့ၢ်န့ၣ် တၢ်စံၣ်တဲၤတဲလီၤတယုၢ်န့ၣ် အဝဲတချုးလၢလဲၤစံၣ်တဲၤတဲလီၤဒဲးဒံးဘၣ်န့ၣ် အဝဲကၠီၤလိအသးလၢဟံၣ်ကွၢ်လီၤဒီးအဂီၤလၢမဲာ်ထံကလၤအပူၤ အဘျီလၢအဆံ 20, 30 ဒၣ်လဲာ်န့ၣ် အဝဲဖျဲးထဲလိအသး မ်မ့ၢ်တဲလၢတၢ်ကတိၤလၢလၢန့ၣ် တဘျီဃီန့ၣ် နလဲၤထီၣ်လၢပှၤကမျၢၢ်အမဲာ်ညါန့ၣ် တၢ်လၢပကိၣ်ပဂီၤပဘါယုၢ်ဘၣ်ဘီသး တၢ်လၢယဲဒၣ်န့ၣ် ပှၤကိးဂၤဒဲးကိၢ်ဝဲဒၣ်လီၤ. ပှၤမံၤဟူသၣ်ဖျါလၢပကွၢ်အသးဝံၣ်တၢ်မုာ် movie star လၢပကွၢ်အပျၢ်တၢ်ဂီၤမူဂ့ၤ ပှၤသ့ၣ်တဖၣ်န့ၣ် အတၢ်ဘါယုၢ်ဘၣ်ဘီ အတၢ်သူၣ်ကနီၤသးကနီၤအိၣ်ကိးဂၤဒဲးလီၤ. တချုးလၢလဲၤထီၣ်လၢပှၤမဲာ်ညါဘၣ်န့ၣ် တၢ်လၢယဲဒၣ်န့ၣ် ပဝဲဟီၣ်ခိၣ်ဖိကိးဂၤဒဲးန့ၣ် ပဝဲတနီၤနီၤလၢပှၤထံဒိၣ်ထံထီပှၤ ပှၤအဲၣ်ပှၤပာ်ဒိၣ်ပာ်ကီဒၣ်လဲာ်န့ၣ် ပတၢ်သူၣ်ပျံၤသးဖုး ပတၢ်ဘါယုၢ်ဘၣ်ဘီန့ၣ် အိၣ်လၢပတၢ်လၢပဝဲကိးဂၤဒဲးပသးပူၤမး. အဃိဒီးဒ်န့ၣ်အသိးလီၤ ပဝဲပှၤပတီၢ်မူဖိကိးဂၤဒဲးန့ၣ် ပတၢ်ပျံၤတၢ်ဖုးန့ၣ် အိၣ်ဝဲဒၣ်လၢပသးပူၤလီၤ. သနာ်က့န့ၣ် တၢ်အရ့ဒိၣ်လၢပသ့ၣ်ညါန့ၣ် တၢ်လၢပမၤနၢၤ ပတၢ်ပျံၤတၢ်ဖုး ပတၢ်ဂံၢ်စၢ်ဘါစၢ်သ့ၣ်တဖၣ်သ့န့ၣ် မ့ၢ်ဒၣ် တၢ်လၢပအဲၣ်မၤအီၤန့ၣ် ဒ်သိးပှၤသးဝံၣ်တၢ်သ့န့ၣ် တနီၤနီၤန့ၣ် အဝဲသ့ၣ်သူၣ်ကနီၤသးကနီၤသ့ ပျံၤတၢ်သ့ သနာ်က့န့ၣ် ခီဖျိလၢအဝဲသ့ၣ်အဲၣ်သးဝံၣ်တၢ် အဲၣ်မၤဝဲအဃိန့ၣ် လၢအတၢ်အဲၣ်ဘၣ် အတၢ်လၢ တၢ်အဲၣ်အတၢ်ပညိၣ်တမံၤအဃိန့ၣ် အဝဲသ့ၣ်ယုၢ်လီၤကွံာ်ဝဲ မၤန့ၢ်မၤနၢၤဝဲ အတၢ်ပျံၤတၢ်ဖုး အတၢ်ဘါယုၢ်ဘၣ်ဘီသ့ၣ်တဖၣ် ပဝဲဒၣ်သ့ၣ်တဖၣ် ပှၤခရံာ်ဖိသ့ၣ်တဖၣ် ပဝဲန့ၣ်အါဂၤန့ၣ် ပတနုာ်ပှၤကမျၢၢ်အမဲာ်ညါဘၣ် ပဟဲထီၣ်လၢတၢ်မဲာ်ညါန့ၣ် သနာ်က့န့ၣ် လၢတၢ်အဲၣ်ဘၣ်ကစၢ်ယ့ၣ်ၡူးခရံာ်န့ၣ်နီၤ ပဝဲတနီၤနီၤန့ၣ် ပဂုာ်ကျဲးစၢးမၤဒိပသး ပဂုာ်ကျဲးစၢးဟဲထီၣ်စံးပကတိၤပဖံးပမၤတၢ်လၢပှၤအမဲာ်ညါ လၢတၢ်အဲၣ်ဘၣ်ကစၢ်ယွၤန့ၣ် ပမၤသ့ ဒီးလၢကစၢ်ယွၤအဂံၢ်အဘါန့ၣ် ပမၤသ့ဝဲဒၣ်န့ၣ်လီၤ. တၢ်တဲဝဲဒၣ် တၢ်အကါဒိၣ်နီၤ ပဝဲပှၤဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ် ပှၤကညီသ့ၣ်တဖၣ်န့ၣ် ပထံၣ်လိာ်ပသးလၢပဂံၢ်ဆူၣ်ဘါဆူၣ်ထဲလဲၣ်ထဲလဲၣ်သနာ်က့န့ၣ် ဖဲလၢပဘၣ်ကွၢ်ဆၢၣ်မဲာ် တၢ်ဒိၣ်တၢ်မုၢ် တၢ်လၢပမၤအီၤတသ့ထီၣ်ဘၣ်အီၤသ့ၣ်တဖၣ်န့ၣ် တၢ်သူၣ်ပျံၤသးဖုး ဒီးတၢ်ကိၢ်တၢ်ဂီၤသ့ၣ်တဖၣ်န့ၣ် ဟဲအိၣ်ဒီးလၢပသးပူၤလီၤ. တၢ်ခံမံၤတမံၤန့ၣ် ပတၢ်တလၢတပှဲၤတထီၣ်ဘၣ်သ့ၣ်တဖၣ်န့ၣ် တဲဝဲဒၣ် ကဟဲအိၣ်ဖျါထီၣ်ဝဲဖဲလၢပဘၣ်မၤသကိးတၢ်ဒီးပှၤလၢ တၢ်လဲၤခီဖျိအါန့ၢ်ပှၤ, အတၢ်ကူၣ်ဘၣ်ကူၣ်သ့အါန့ၢ်ပှၤ, အတၢ်သ့တၢ်ဘၣ်အါန့ၢ်ပှၤအဆၢကတီၢ်န့ၣ် ပကတူၢ်ဘၣ်လၢပတၢ်တလၢတပှဲၤ ပတၢ်ကတဲာ်ကတီၤသ့ၣ်တဖၣ်န့ၣ် ဆံးလီၤအမ့ၢ်န့ၣ် ပလိၣ်ဘၣ်ဒ်န့ၣ် ပကသ့ၣ်ညါလီၤပသးမး. န့ၣ် ဖဲပမၤသကိးဘၣ်ဒီးပှၤလၢ အတၢ်လဲၤခီဖျိအါ, အတၢ်သ့တၢ်ဘၣ်အါန့ၢ်ပှၤသ့ၣ်တဖၣ်န့ၣ် ပကထံၣ်လီၤပသးလၢယၤန့ၣ် ယလိၣ်ဒံး, ယဂံၢ်စၢ်ဘါစၢ်ဒ်န့ၣ်လီၤ. အဂၤတမံၤန့ၣ် ပတၢ်တလၢတပှဲၤတထီၣ်ဘၣ်သ့ၣ်တဖၣ်န့ၣ် ကဟဲဖျါထီၣ်ဝဲခီဖျိလၢ တဘျီတခီၣ်န့ၣ် ခီဖျိလၢ ပတၢ်ထံၣ်ဆံးလီၤက့ၤပသးအဃိန့ၣ်လီၤ. လၢပတၢ်ထံၣ်ဆံးဘၣ်ဆံးလီၤပသးအဃိဒၣ်လဲာ်န့ၣ် ပတၢ်တလၢတပှဲၤန့ၣ် ဟဲဖျါထီၣ်သ့ဝဲစ့ၢ်ကီးန့ၣ်လီၤ. ပမ့ၢ်ကွၢ်ကဒါက့ၤစီၤဒၤဝံးလီၤ. ကစၢ်ယွၤအခ့အပှၤစီၤဒၤဝံးလၢဘၣ်တၢ်စံၣ်စိၤတဲစိၤအဂ့ၢ်န့ၣ် အဝဲလဲၤဒုးတၢ်ဒီးစီၤကၤလံယၤ အတၢ်လဲၤခီဖျိတအိၣ်ဘၣ်, မ့ၢ်တဲလၢတၢ်ကတိၤလၢလၢာ်န့ၣ် မ့ၢ်ဒၣ်ပှၤဆံးဆံးဖိတဂၤလီၤ. သနာ်က့ မ့မ့ၢ်လၢဒုးသုးဒုးသံၣ် အဝဲအတၢ်လဲၤခီဖျိမ့ၢ်တအိၣ်ဘၣ်သနာ်က့န့ၣ် ပမ့ၢ်လၢတၢ် ပမ့ၢ်ကွၢ်ကဒါက့ၤလၢအဝဲ တၢ်လဲၤခီဖျိမုၢ်ဆ့ၣ်မုၢ်ဂီၤန့ၣ် အဝဲဘၣ်လဲၤခီဖျိဒုးဒၣ်ဒီး န့ၣ် ဆၣ်ဖိကီၢ်ဖိအဒူအဃိၤသ့ၣ်တဖၣ် ဖဲလၢအဝဲဘၣ်ကွၢ်ထွဲခုကယာ်ဝဲအဆၣ်ဖိကီၢ်ဖိသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တမံၤလၢအဒုးဒိၣ်ထီၣ်အီၤ လၢအဝဲဘၣ်လဲၤဒုးဒၣ်ဒီးစီၤကၤလံယၤတဘျီအံၤ ဒီးအတၢ်အဒိၣ်န့ၣ်ဝဲန့ၣ်မ့ၢ်ဒၣ်လၢ အဝဲပာ်ဂံၢ်ပာ်ဘါဝဲဒၣ်ကစၢ်ယွၤအဃိန့ၣ်လီၤ. စီၤဒၤဝံးတဲဝဲဒၣ်လၢနဟဲလၢဘီလၢနၤလီၤ. မ့မ့ၢ်ယဲဒၣ်အံၤန့ၣ် ယဟဲဆူနအိၣ်လၢတၢ်သမူဂီၤမုၢ်ကစၢ်ယွၤအမံၤလီၤ. ပဝဲပမ့ၢ်ပှၤဂံၢ်စၢ်ဘါစၢ်လီၤ. သနာ်က့န့ၣ် ပမ့ၢ်ပာ်ဂံၢ်ပာ်ဘါကစၢ်ယွၤန့ၣ် ပမၤနၢၤတၢ်သ့လီၤ. ဖဲ 1 ကရံၣ်သူး အဆၢဒိၣ် 1 အဆၢဖိ 27 ဒီး 29 န့ၣ် ပာ်ဖျါဝဲဒၣ် ကစၢ်ယွၤဃုထၢတၢ်ကလီကလီ, တၢ်ဂံၢ်စၢ်ဘါစၢ်, တၢ်လၢအလၤကပီၤတအိၣ်, တၢ်လၢပှၤတပာ်ကဲအီၤ, တၢ်လၢအတမ့ၢ်ဘၣ်တၢ်ဘၣ်, ဒ်သိးအကမၤမဲာ်ဆှးဝဲဒၣ်ပှၤကူၣ်တၢ်သ့, ပှၤဂံၢ်ဆူၣ်ဘါဆူၣ်, ဒ်သိးပှၤကညီသုတပာ်အသးကပၢလၢလၢယွၤအမဲာ်ညါနီတဂၤတဂ့ၤန့ၣ်လီၤ. ဘျီတခီၣ်န့ၣ် ပသုတပာ် ပှၤကညီအသုတပာ်ကပၢလၢအသးတဂ့ၤအဂီၢ်န့ၣ် ကစၢ်ယွၤပာ်ထီၣ်ထီဝဲဒၣ် ပှၤတဂၤဂ့ၤတဂၤဂ့ၤလၢကစၢ်ယွၤအဲၣ်ဒိးပာ်ထီၣ်ထီ, တမ့ၢ်လၢအတၢ်ကူၣ်သ့အဃိဘၣ်, တမ့ၢ်လၢအတၢ်ဂံၢ်ဆူၣ်ဘါဆူၣ်အဃိဘၣ်, မ့ၢ်လၢကစၢ်ယွၤအဃိန့ၣ်လီၤ. ဖဲထါစံးထီၣ်ပတြၢၤ 60 အဆၢဖိ 12 န့ၣ် တဲဝဲဒၣ်, ယကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. ဒီးအဝဲဒၣ်န့ၣ်ကယီၢ်တံၢ်ပဒုၣ်ပဒါလီၤ. တၢ်ခံမံၤတမံၤန့ၣ် ပမ့ၢ်လီၤဘှံးလီၤတီၤဘၣ်ဆၣ်လၢကစၢ်ယွၤအဂံၢ်အဘါန့ၣ် ပမၤနၢၤတၢ်သ့. ပမ့ၢ်လီၤဘှံးလီၤတီၤဘၣ်ဆၣ်လၢကစၢ်ယွၤအဂံၢ်အဘါန့ၣ် မၤနၢၤတၢ်သ့. တၢ်လီၤဘှံး တၢ်ဂံၢ်စၢ်ဘါစၢ် အပနီၣ်န့ၣ် တၢ်လၢတၢ်ကတိၤတၢ်လီၤဘှံးန့ၣ် မ့ၢ်ဒၣ်တၢ်ဂံၢ်စၢ်ဘါစၢ်အပနီၣ်, ဒီးတၢ်ဆံးလီၤစှၤလီၤအပနီၣ်န့ၣ်လီၤ. ဒ်ပလံာ်စီဆှံပာ်ဖျါဝဲသ့ၣ်အသိးလီၤ. ဖဲစံၣ်ညီၣ်ကွီၢ်အဆၢဒိၣ် 8 အဆၢဖိ 4 န့ၣ်, စီၤကံဒိဒီးအပှၤ 300 လူၤအဒုၣ်အဒါလီၤ. တၢ်ဘှံးအသးလီၤ, လီၤဘှံးလီၤတီၤလီၤ. သနာ်က့န့ၣ် လံာ်စီဆှံပာ်ဖျါဝဲလၢအဝဲသ့ၣ်တဖၣ်န့ၣ် မ့ၢ်လီၤဘှံးခဲလၢာ်ခဲလၢာ်ဘၣ်ဆၣ်ဒီး လူၤဝဲဒၣ်န့ၣ်လီၤ. မ့ၢ်စံးဘၣ်န့ၣ် တၢ်ဘှံးတၢ်တီၤအသးသနာ်က့န့ၣ် ပာ်ဆူၣ်ထီၣ်အသးဒီးလဲၤဝဲဒၣ်န့ၣ်လီၤ. ပသးသမူအတၢ်လဲၤအပူၤန့ၣ် တလီၢ်လီၢ်တလီၢ်လီၢ်န့ၣ် ပကဘၣ်ကွၢ်ဆၢၣ်မဲာ်ဒီးတၢ်လီၤဘှံးလီၤတီၤ ခီဖျိလၢ ဟံၣ်ဃီ ဟံၣ်ဖိဃီဖိ အတၢ်ဘၣ်ကွၢ်ဆၢၣ်မဲာ် တဘျီဃီ တၢ်ဖံးတၢ်မၤတဘၣ်လီၢ်ဘၣ်စး, တဘျီဃီတၢ်ရ့ဒံးရ့သကိးတဘၣ်လီၢ်ဘၣ်စး လၢတၢ်သးခုကစီၣ်အတၢ်ဖံးတၢ်မၤအပူၤ လၢပဒိၣ်ပပှၢ်တၢ်ဖံးတၢ်မၤတကလုာ်ဂ့ၤတကလုာ်ဂ့ၤ, တဘျီဃီလၢတၢ်ဆူးတၢ်ဆါ တမံၤဂ့ၤတမံၤန့ၣ် တၢ်လီၤဘှံးလီၤတီၤန့ၣ် အိၣ်ဝဲဒၣ်န့ၣ်လီၤ. ကစၢ်ယွၤကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤလၢ ပသုတဟ့ၣ်အဃး ဟ့ၣ်အဆှိလၢ တၢ်လီၤဘှံးလီၤတီၤသ့ၣ်တဖၣ်လၢပဘၣ်ကွၢ်ဆၢၣ်မဲာ်တဂ့ၤ. ပကသ့ၣ်နီၣ်ထီၣ်က့ၤစီၤကံဒိဒီးအပှၤသုးဖိသ့ၣ်တဖၣ် လီၤဘှံးဘၣ်ဆၣ်န့ၣ် အဝဲသ့ၣ်လဲၤဒ်လဲၣ် ဒီးလဲၤဒ်က့ၤဒ်န့ၣ်လီၤ. တမ့ၢ်လီၤဘှံးလီၤတီၤဘၣ်ဆၣ်သ့ၣ်နီၣ်ထီၣ်က့ၤန့ၣ် သ့ၣ်နီၣ်ထီၣ်က့ၤကစၢ်ယွၤ ဒီးဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤတက့ၢ်. တၢ်သၢမံၤတမံၤန့ၣ် ပာ်ဆူၣ်ပသးဖဲပအိၣ်ဘၣ်ဒ်လဲၣ်ဒ်လဲၣ်ဂ့ၤအကတီၢ်တက့ၢ်. ပာ်ဆူၣ်ပသးဖဲပအိၣ်ဘၣ်ဒ်လဲၣ်ဂ့ၤဒ်လဲၣ်ဂ့ၤအကတီၢ်. ယိၤၡူအဆၢဒိၣ် 1 အဆၢဖိ 9 အပူၤ ပာ်ဖျါန့ၢ်ပှၤတၢ်ဂ့ၢ်ဘၣ်ဃး ဒီးစီၤယိၤၡူ, မ့ၢ်တဲလၢတၢ်ကတိၤလၢန့ၣ် ဖဲစီၤမိၤၡ့သုဝဲၤလီၢ်ခံ စီၤယိၤၡူမ့ၢ် ခိၣ်နၢ်သးစၢ်လီၤ. ဖဲစိၤဆၢကတီၢ်န့ၣ် အဝဲကဘၣ်ဟံးထီၣ်ကဒါက့ၤန့ၣ် အမူဒါဖးဒိၣ်နီၤ, မူဒါဖးဒိၣ်လၢ စီၤမိၤၡ့ဆှၢတ့ၢ်ပှၤဂီၢ်မုၢ်လၢအနံၣ်တဖၣ်အနံၣ်န့ၣ် ဖဲစီၤမိၤၡ့ဝံသးလၢ စီၤမိၤၡ့သုဝဲၤလီၢ်ခံန့ၣ် စီၤယိၤၡူကဘၣ်ဟံးထီၣ်ဖီထီၣ် အဝဲ ဒၣ်က့ၤလၢအလီၢ်နီၤ, လၢစီၤယိၤၡူကဘၣ်ဟံးထီၣ်ကဒါက့ၤဝဲဒၣ် တၢ်မၤဖးဒိၣ်အံၤန့ၣ် တမ့ၢ်တၢ်အညီဘၣ်. မ့ၢ်တၢ်အညီလၢအဂီၢ်နီတစဲးဘၣ်. လီၤဆီဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ် တမ့ၢ်တၢ်အညီလၢအဝဲပာ်ဆှၢဝဲဘၣ်. အဝဲလဲၤခီဖျိဒၣ်ဝဲထံၣ်ဒၣ်ဝဲလၢ စီၤမိၤၡ့ကဲထီၣ်က့ၤခိၣ်နၢ်န့ၣ်, သနာ်က့န့ၣ် ကစၢ်ယွၤကတိၤတၢ်ဒီးအီၤ ဖဲလၢအဝဲဂံၢ်စၢ်ဘါစၢ်အဆၢကတီၢ်န့ၣ် ကစၢ်ယွၤကတိၤတၢ်ဒီးအီၤ, ကစၢ်ယွၤဟ့ၣ်ဆူၣ်ထီၣ်အဂံၢ်အဘါ, ယမၤလိာ်လံနၤလံတမ့ၢ်ဘၣ်. ပာ်ဆူၣ်နသးဒီးတံၤသကိးတက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲလဲၣ်နတၢ်တဘူးလၢ်လၢ်လီၤ. ဖဲပာ်ဆူၣ်နသးဒီးတံၤသကိးတက့ၢ်. တၢ်ပာ်ဆူၣ်ပသး မ့ၢ်တၢ်အကါဒိၣ်ဒိၣ်မးလၢပှၤကညီအတၢ်အိၣ်မူအပူၤန့ၣ်လီၤ. ပတၢ်ပာ်သူၣ်ပာ်သးန့ၣ် မ့ၢ်တၢ်, ပတၢ်ပာ်သူၣ်ပာ်သးမ့ၢ်လီၤတသုးလံန့ၣ် ပတၢ်အိၣ်မူစ့ၢ်ကီးန့ၣ် လီၤတသုးစ့ၢ်ကီးဝဲဒၣ်န့ၣ်လီၤ. ဒီးဖဲန့ၣ်ဒ် ပှၤသးပှၢ် ပှၤသးပှၢ် ပှၤလၢဒိၣ်ဒုးခိၣ်ပှဲၤသ့ၣ်တဖၣ်န့ၣ် အတၢ်ကီတၢ်ခဲအတၢ်ကွၢ်ဆၢၣ်မဲာ်အိၣ်ဝဲအသိးန့ၣ်, ပှၤသးစၢ် အတၢ်ကီတၢ်ခဲအတၢ်ကွၢ်ဆၢၣ်မဲာ်အိၣ်ဝဲလီၤ. တဘျီဘျီပကတဲလၢပှၤသးစၢ်တသ့ၣ်ညါတၢ်နီတမံၤ အတၢ်ကွၢ်ဆၢၣ်မဲာ်တအိၣ်ဘၣ်. တမ့ၢ်ဘၣ်, တၢ်ကွၢ်ဆၢၣ်မဲာ်အိၣ်ဝဲလီၤ. ဒ်န့ၣ်အသိးလီၤ. ဖိသၣ် ဒ်အဝဲအလုၢ်အလၢ်ဒၣ်ဝဲအသိးန့ၣ် အတၢ်ကွၢ်ဆၢၣ်မဲာ်အိၣ်ဝဲဒၣ်န့ၣ်လီၤ. တၢ်လၢယဲန့ၣ် ပှၤကညီကိးဂၤဒဲးန့ၣ် အိၣ်ဒီးတၢ်အိၣ်မူအပတီၢ် အတၢ်ကီတၢ်ခဲလၢကဘၣ်ကွၢ်ဆၢၣ်မဲာ်ဝဲ, တၢ်အိၣ်မူအ situation တၢ်အိၣ်သးတပတီၢ်တပတီၢ်လၢ အတမုာ်ဘၣ်အီၤဘၣ် လၢအတဂ့ၤဘၣ်န့ၣ် ကအိၣ်ဝဲလီၤ. သနာ်က့န့ၣ် ကစၢ်ယွၤကလုၢ်ကထါသိၣ်လိပှၤလၢပကဘၣ်ပာ်ဆူၣ်ပသး လၢတၢ်အိၣ်သးတကတီၢ်ဂ့ၤတကတီၢ်ဂ့ၤအပူၤန့ၣ်လီၤ. ဒ်ပှၤပဒိၣ်ပပှၢ်သ့ၣ်တဖၣ်မၤတၢ်ဒီးတၢ်ကွၢ်ဆၢၣ်မဲာ်အိၣ်ဝဲအသိးန့ၣ်, ပှၤကတီၢ်မုၢ်ဖိ ယိယိဖိသ့ၣ်တဖၣ်စ့ၢ်ကီးန့ၣ် အတၢ်ကွၢ်ဆၢၣ်မဲာ်အိၣ်ဝဲ ဒ်န့ၣ်အသိး တၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် ပတၢ်ကွၢ်ဆၢၣ်မဲာ်အိၣ်ဝဲဒၣ်န့ၣ်လီၤ. သနာ်က့န့ၣ် ကစၢ်ယွၤကလုၢ်ကထါ ဟ့ၣ်ဂံၢ်ဟ့ၣ်ဘါပှၤလၢ ပကဘၣ်ပာ်ဆူၣ်ပသးလၢတၢ်အိၣ်သးတကတီၢ်ဂ့ၤတကတီၢ်ဂ့ၤအပူၤန့ၣ်လီၤ. ယိၤဟၣ်အဆၢဒိၣ် 16 အဆၢဖိ 33 တဲဝဲဒၣ်လၢဟီၣ်ခိၣ်အံၤ သုကဘၣ်အဖှီၣ်လီၤ. သုကဘၣ်တၢ်ဖှီၣ်လီၤ ဘၣ်ဆၣ်ဒီးပာ်သုသးဖှူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. တၢ်ကတိၤအံၤမ့ၢ်ကစၢ်ယွၤအတၢ်ကတိၤတၢ်ဒီးနၤယၤ, ဒီးဟ့ၣ်ဂံၢ်ဟ့ၣ်ဘါပှၤလၢပတၢ်အိၣ်မူပူၤလၢပကလဲၤခီဖျိ ဒီးပကအိၣ်မူလၢဟီၣ်ခိၣ်ချၢတဘ့ၣ်အပူၤန့ၣ်လီၤ. လၢတၢ်န့ၣ်အဃိဒီး ပမ့ၢ်တလၢတပှဲၤဘၣ်ဆၣ်ဒီးလၢကစၢ်ယွၤအဂံၢ်အဘါန့ၣ် ပကမ့ၢ်ပှၤလၢပှၤပှဲၤတက့ၢ်. လၢကစၢ်ယွၤအဂံၢ်အဘါန့ၣ် ပမၤန့ၢ်တၢ်သ့လီၤ. တၢ်ဘျုး.